ဘၣ်ဂီၤနံၤဟါလၢကဲ ဒီပုၢ်ဝဲၢ်ကိးဒံကိးဂၤနီၤ, အဝဲဒၣ် တနံၤညါဃီဒုးကတဲယၤလၢနီၤ, ကလဲၤဃုဝဲ တၢ်တမံၤ, မတၤဒုးတမံၤလဲၣ်ဒုးတဲတဘၣ်ယဲဘၣ်နီၤ, ကွၢ်ဖဲကတိၤလီၤနီၤ, အဝဲထံၣ်ထိၣ်ဒီးခးထိၣ်လီၤဝဲနီၤ, ထံၣ်လံၣ်ဒီးခးလံၣ်လီၤ, ထံၣ်တၢ်ဟိခးတၢ်ဟိ, ထံၣ်ထိးခးထိးလီၤ, ကွၢ်လၢကတိၤန့ၣ်ခးလီၤနီၤ, ဘၣ်ဆၣ်သနာ်က့န့ၣ် ပကလဲၤဃုလိာ်လၢကုၢ်, မ့ၢ်ကထိးဒံးကအိၣ်ဒံးဧါ, ယၤတဘၣ်ဝဲနီၤ, အလီၢ်ဒုးအိၣ်တဖၣ်ခံဖၣ်, အပုၢ်ဝဲၢ်ပိာ်မုၣ်ဘၣ်လဲၤ ခွံခွါဝဲလၢ အလီၢ်ခီၣ်ထူလီၢ်ခီၣ်ကဲခံဘ့ၣ်န့ၣ် ပျဲၤကိးဖဲန့ၣ်ဒုးဘၣ်ဃး အထံၣ်အကိး အိၣ်လၢတၢ်ဖီခိၣ်န့ၣ် ဟဲထီၣ်လူၤယအါတၢ်ဂီၤတညါဝဲဒီး နၤဒ်ကဲ ပကတဲမၤယါလဲၣ် ပကလဲၤ ဘၣ်တကိးထံၣ်ဒီပုၢ်ဝဲၢ်နီၤ, လဲၤလၢယၤအံၤ နဲတၢ်ဟိနကအီၣ်ပီအ့ၣ်ခံယဲလီၤနီၤ, ပှၤတကိးသ့ၣ်နီၤ, တၢ်တဖျၢၣ်အံၤ ဘၣ်ဒီးပိာ်မုၣ်ပှၢ် ပဲာ်ခံပဲာ်န့ၣ် ဟဲတရီဝဲလၢ အဝဲဒၣ် အဘီကဆူခံဘ့ၣ်န့ၣ် အလီၢ်တထီၣ်လၢၤဘၣ်တၢ်လၢ ယတဲန့ၣ်ဘၣ်ထီၣ်နီၤဒံးမး, အလီၢ်ထီၣ်လၢၤဘၣ်နီၤ, ဟးတရီဝဲဒၣ်လၢ တၢ်တဖၣ်အံၤ ဟဲကွၢ်ကီးန့ၣ်ဖၣ်န့ၣ် လီၢ်လံၤမး အလီၢ်ထီၣ်လၢၤဘၣ်, အလီၢ် အအိၣ်ဒံးတဖၣ်န့ၣ်မး, ပကွၢ်ကွၢ်လၢန့ၣ်တဖၣ်ဒံးဒီး ပှၤတကိးသ့ၣ်နီၤ, ဟဲကးဖဲ ပှၤဒိၣ်လီၢ်ဒီးလီၤ အတထီၣ်လၢၤဘၣ်, နတဲလၢယထံၣ်နီၣ်န့ၣ် အိၣ်ခံဖၣ်သၢဖၣ်ညါနီၤ, ယဟဲဆှၣ်ဝံၤလီၤ အဝဲ မၤအံၤထီၣ်ပူၤပှဲၤထး, တၢ်မ့ၢ်ဒၣ်ယတပျးလီၤဘၣ်ဒၣ်, တၢ်ခဲတံၢ်လၢလဲၤဝဲလီၤကွၢ် တၢ်တအိၣ်နီတမံၤဘၣ်နီၤ, နတပျးလီၤဘၣ်, နဒ်ဟဲခးဆိကမိၣ်ကီးလၢကျဲမး ခးတဘျါခိၣ်ဒီး ပိာ်ထီၣ်ထံဒီး ထိၣ်ဒူၣ်ဘှီၣ်လၢဆူၣ်လၢဒံးဘျီ လီၤမၢ်လၢကၠီဒဲးဟဲနီတဘ့ၣ်လၢၤ, ခးတနီၤဝါဘ့ၣ်ဒီးလီၤတဲာ်ဖဲန့ၣ်, လဲၣ်ဃုတဘၣ်ဘၣ်တၢ်ခဲကဲဒၣ်လီၤန့ၣ်, မ့ၢ်အိၣ်တ့ၢ်တပှီၤခံဂၤတပှီၤတီဒီးတၢ်ဒ်န့ၣ် တရူးဝဲတလီၤတဲာ်နီတပူၤလၢၤ, ပတဟါညါဒုးဘၣ်ဒီး ပှၤတဲကိၤဝဲဒၣ် မိၢ်လ့ၤကွံာ်လဲၤလၢပျီမီၢ် လဲၤကလီဟးက့ၤကလီဒုး ပှၤကတဲ တနံၤန့ၣ်ကန့ၢ်ဒၣ်ယၤလီၤမးနီၤ, နဒ်တဲဘၣ်ဒံးဘၣ် ဘၣ်က့ၤဒံးဖးယံၤဒံး, တဲပကက့ၤက့ၤညါအီၤ ပှၤတကိးသ့ၣ်ဟးဘျဲဟးနီၤ ထံၣ်ထိၣ်နီတဘ့ၣ်ဘၣ်စ့, ထံၣ်ဒီးခးပိာ်ထီၣ်ထံလီၤမၢ် ခးဂၤတဘၣ်, ပှၤတၢ်တဒိၣ်ယဲဘၣ်နီၤ, အံၤဒီးဝဲသ့ၣ်နီၤ, အါဂၤတသ့ၣ်ညါဘၣ်နီၤ နတိၢ်က့မုာ်ဂီၤဝဲဒၣ်န့ၣ်, နတိၢ်က့န့ၣ်အမုာ်ညါန့ၣ်, အကဘျိၣ်ယၤမး, အဝဲ အကဲသး အဂံၢ်န့ၣ် ပှၤတဲဝဲဒၣ်အဂ့ၤလၢကလံၤကလီမး နချီအီၤန့ၣ်, ကလံၤအဝဲဒၣ်ကိးထံးဃၢမတၤဃၢဒ်သိးကလံၤထီၣ်န့ၣ်, အဝဲဒၣ်ပကတဲလဲၣ်, အလီၤမၢ်မး တဲဒၣ်န့ၣ်နီၤ, ယနတိၢ်က့ကိးဝဲဒၣ်နီၤ, မ့ၢ်ယၤတယံာ်တကျၢၤဒိၣ် ပှၤတဲဝဲကလီမး တၢ်မ့ၢ်အမုာ်ဒ်သ့ၣ်ညါမး အသၣ်ဒီးပှၤအီၣ်ယဲအံၤန့ၣ်, အသၣ်တအိၣ်လၢၤဘၣ်ခါန့ၣ်, အဝဲ အသၣ်လၢလံခါန့ၣ် ပှၤတဲလၢလံ, ကဲ ပကလီၤဂာ်သုလၢ်တီ ပှၤတကိးသ့ၣ်နီၤ ဃုတၢ်တထံၣ်ဘၣ်ဒုး ဟးက့ၤထုးမီကဲဝံၤလီၤနီၤ, မီကဲသၣ်အံၤ, အဝဲက့ၤ ဘၣ်က့ၤလိာ်ကွဲ, ဟဲက့ၤထုးဖိသၣ်မး လိာ်ကွဲဒံးဒၣ်, ဖိသၣ်ဝဲ သးပှၢ်သ့ၣ်လိာ်ကွဲမုာ်ကတၢၢ်လီၤနီၤ, မီကဲသၣ်အံၤ, ပှၤမီကဲလဲၣ်လဲၣ်, တၢ်မ့ၢ်အသၣ်တအဲၣ်ဒိၣ်ပီဒိၣ်ဘၣ်မီကဲခိၣ်အံၤ, သၣ်ဘၣ်ဒးဘၣ်ဒးဘၣ်ဒးဃီလီၤ သၣ်ဘၣ်ဒးဒီး, အဝဲဒၣ်နရံးမုာ်, ပ့ၣ်ငီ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  ပ့ၣ်ငီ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 န့ၣ် အဝဲဒၣ် နရံးမုာ် ဝဲဒၣ်တၢ်လၢဘၣ်ထံၣ်နီၤပဲၢ်လီၤလီၤ, ပှၤဒီးဟးတတးဖိလီၤကပှၤခး, မ့ၢ်ခးပာ်မး, အိၣ်နီၤယၤအံၤ, အမုၢ်လီၤလဲၤစံၣ်ကျဲဖဲလီၤ, မ့ၢ်တအိၣ်တၢ်ပာ် အိၣ်အါလဲၣ်လီၤ. ကဲ ပကကွၢ်ဆူညါ, မူခိၣ်တဘ့ၣ်ဟဲခံးထီၣ်ဖးဒီး, ခီခးတီၤဖျါထီၣ်လၢမုၢ်ဘၣ်လီၤယါ ထိၣ်အီၣ်တအဲၣ်က့ၤလီၤမး, အကဲဒၣ် ခးသၢထံၣ်န့ၣ်တဘ့ၣ်လီၤ, တၢ်အနီၢ်ဆံးနီၤ, ခးတနီၤပှၢ်ဘ့ၣ်န့ၣ် အဘၣ်လီၤတဲာ်ပှီၤက့ၤပှီၤတီၢ်ဝဲလၢဃုတဘၣ်န့ၣ် ခးသၢထံၣ်န့ၣ်တဘ့ၣ်, အနီၢ်ဆံးမးတၢ်ခးခးလၢအဆၣ်က့ၤနီၣ်ဂံၢ်ခံ, နီၣ်ဂံၢ်ခံတၢ်နခးတၢ်ဟိသံဒံး, အဝဲခးထိၣ်ဖိယၤဒီး, နသ့ၣ်ယခးစၢ်ပၠးဒီးကီလၢမီၤအံၤန့ၣ်, အကဲဒၣ် တၢ်အီၣ်တၢ်ဘျၢတဘျၢမးနီၤ, နသ့ၣ်ဒ်ယခးထိၣ်ဖိအယံၤတမီၢ်ဒီးဘၣ်, ဘၣ်ဒ်ဒီး မ့ၢ်အနီၢ်မ့ၢ်ဒိၣ်ယဂီၤဒီးဘၣ်ဒီးတယၢၤထီၣ်ဘၣ်မး, တၢ်မ့ၢ်ယခးပၠး ယခးပၠးဒီးနီတဘျီဘၣ်, အဝဲန့ၣ်ခးန့ၢ်ကၠီၤကိၣ်ဘ့ၣ်မးဒီးဂီၤထံးန့ၣ်, ကၠီၤကိၣ်ဘ့ၣ်ဟဲယူၤကၠီလီၤတဖျါက့ၤယခးန့ၢ်တဘ့ၣ်, နသ့ၣ်လၢအဖိဆံးယခးဝဲယခးပၠးမး, ယမၤပၠးဒီးကွၢ်ယကျိဒီးမးယကျိန့ၣ် အကဘျၢတမီၢ်လဲၣ်မး, ခဲဂီၤမးအဝဲဒၣ်အံၤ အကျီၢ်ဖျၢၣ်န့ၣ်မးအလဲၤအီၣ်တၢ်ဘၣ်တဘၣ်မး, မဲာ်တဘၣ်ဒီး ယကဘၣ်ဝ့ၤဘၣ်ထီၣ်က့ၤ, နၤဒ်ယခိးထံၣ်ဖိဒီးမ့ၢ် ဆိကမိၣ် ဟးအီၣ်ပှၤနီၢ်ထံၣ်ကထံၣ် အကလုာ်သီၣ်ဒိၣ်ဝဲ, ဒ်သိးလၢတၢ်မၤလီၤဆံးအကလုာ်လိၣ်မ့ၢ်အိၣ်ဒီး ကနၤ အဝဲသီၣ်ဒၣ် မ့ၢ်တဲတဲနဲပဲကျိတခိၣ်ညါ တၢ်မ့ၢ်အကပျီၤဘၣ်ဃီလီၤ, သီၣ်ဒ်သိး အကလုာ်ဆးညါန့ၣ်, သီၣ်ဆးထံၣ်ဘျီဒီး အဝဲ အလီၤမၢ်ဒ်သိးကပျီၤဟးဂီၤန့ၣ်, အဝဲဒၣ် အသီၣ်မဲာ်ဆံးဒီး အကဟဲဒ်မး အသီၣ်ဒိၣ်ကလဲာ်, တထံၣ်န့ၣ်ခံထံၣ်န့ၣ် လီၤမၢ်ထီၣ်လၢာ်, ပိာ်ထီၣ်န့ၣ် ပှၤတကိးသ့ၣ်နီၤ ဟးဘျဲဟးနီၤ, ဟးဘျဲဟးယဲ လဲၤဃုကုာ်န့ၢ်အီၣ်ကုာ်ယဲဘၣ်, အိၣ်ခိးခးထိၣ်ဒီးဒၣ် ပိာ်ထီၣ်တဟံၣ်တလီၤမၢ်နီၤ ဒ်ယတဲန့ၣ်လီၤ, ကတဲယၤလဲၣ် အဝဲဒၣ် မၤစၢ်ပၠးလီၤကွၢ်ကျိဃီလီၤမး, မ့ၢ်အတၢ်ဘျၢတမီၢ်လဲၣ်နီၤ တမီၢ်ဒီးပှၤဖးဘျၢညါယဲနီၤ, ခးဒီးထိၣ်ဖိဒိၣ်ဒီးဘၣ်ဒါကီးဒီးဖးယံာ်ဒီးဘၣ်ညီ, တၢ်မ့ၢ်တၢ်ဒုးလိၣ်က့ၤ အတၢ်မၤလီၤဆံးကလုာ်လိၣ်တခါန့ၣ်လီၤ, မ့ၢ်အိၣ်ဒီးဟးခးထိၣ်ဒီးကနဲနီၤမး, မ့ၢ်သီၣ်တမီၢ်ဒီးပိာ်ထီၣ်ထံၣ်ခံထံၣ်လီၤမၢ်လၢ နဟးလူၤဖဲဖီတကဲလၢၤဘၣ် အဝဲကဲဝဲန့ၣ်လီၤ, နသ့ၣ်တဲအါတဲဝဲဒီပုၢ်ဝဲၢ်လၢကွၢ်တၢ်မူကိးဒံကိးန့ၣ် ကဒုးသုတလၢကၠီဘၣ်နီၤ, မ်သုကိးဒံကိးဂၤနီၤ, အဃိမ့ၢ်ဆိပာ်အဝဲဒၣ်ယွၤဆိၣ်ဂ့ၤဘၣ်လၢသုကိးဒံကိးဂၤဒဲး, bye.